မ့ၢ်နီၤ တဘျီညါအံၤန့ၣ်နီၤ ပအဲၣ်ဒိးပာ်ဖျါက့ၤဝဲဒၣ်ပအိၣ်ဒီးပှၤသူၣ်ဂ့ၤသးဝါသ့ၣ်တဖၣ် အဝဲဆှၢဃီၤဝဲဒၣ်တၢ်တိစၢၤမၤစၢၤလၢယအိၣ် ပှၤတၢတဂၤန့ၣ်နီၤ ဖါတံၢ်ဘ့ကူ အိၣ်တၢ်လီၢ်န့ၣ် USA Minnesota စ့နီၣ်ဂံၢ်န့ၣ် 5000 ဘး, ခံဂၤတဂၤန့ၣ်န့ၣ်နီၤ စ့နီၣ်ဂံၢ် 500 ဘး, ပှၤမၤစၢၤတၢ်န့ၣ် လၢဖၠိဖၠိနီၤ, မ်ပှၤသၢဂၤတဂၤန့ၣ် ဖါတံၢ်လၢယံာ်လီၤအိၣ်ဒီး အပှၤမၤသကိးတၢ်ဖိအိၣ်အီစထြ့လယါ ဒီးစ့နီၣ်ဂံၢ်အံၤန့ၣ်န့ၣ်နီၤ 12980 ဘး, မ်ပှၤသီတဒူၣ်ဂၤန့ၣ်န့ၣ်နီၤ မ့ၢ်ဝဲဒၣ်တၢ်ကရၢကရိလၢ ကီၢ်အီစထြ့လယါ လၢမ့ၢ်ဒၣ် Karen Supporting Group KSG နီၤ စ့နီၣ်ဂံၢ်န့ၣ် 2508 ဘး ဒီးပပှ့ၤဝဲဒၣ် အန့ၣ်မိၢ်ကၢ်တခါအံၤလၢ KNDO ဂဲၤသးသုးရ့ၣ် 3 အဂီၢ်, ဒီးခဲအံၤန့ၣ်န့ၣ်နီၤ ပအးလီၤက့ၤဝဲဒၣ် မိၢ်ကၢ်တခါအံၤလၢပ ဒီပုၢ်ဝဲၢ်တဂၤလၢအကက့ၤကၠီၣ်န့ၢ်ပှၤနီၤ အဝဲကဲခၢၣ်စးယံာ်လီၤအိၣ်လၢသုးက့ 3 နီၤ, အဝဲကဲခၢၣ်စးစ့ၢ်အဃိန့ၣ်န့ၣ်နီၤ ပအးလီၤက့ၤဝဲဒၣ်မိၢ်ကၢ်သ့ၣ်တဖၣ်အံၤလၢအစ့ပူၤလံနီၤ တၢ်ဘျုး.